ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိး တဲဝဲဒၣ်တၢ်ကစီၣ်တခါခံခါန့ၣ်လီၤ. တၢ်ကစီၣ်တခါ တၢ်တခါဒီးတၢ်ဟးထီၣ်ဒီဒိၣ်လံ နတၢ်ဂ့ၢ်တၢ်ကျိၤတၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်ဖးယံာ်လံ. နာ်က့ဒီး ခီဖျိလၢတၢ်ကစီၣ်တဟးထီၣ်ဒံးဘၣ်အဃိသတးဒီး ပတတဲဘၣ်. နာ်က့တၢ်ကစီၣ်ဟးထီၣ်လံဒီး ယအဲၣ်ဒိးတဲသုးက့နွံတၢ်ဒုးတၢ်ကစီၣ် တၢတခါ ဒီးတၢ်ခံခါတခါန့ၣ် ပှၤ 16 နံၣ်တဂၤ ပှၤပဒ့စံးအီၤဝံၤဒီး ပှၤမၤသံကွံာ်အီၤ တၢ်ဂ့ၢ်တၢ်ကျိၤ ဒီးဆူမဲာ်ညါတခါန့ၣ် အဝဲ ပယီၤခးလီၤဝဲဒၣ်ကျိဒီး PDF ဘၣ်ဒိဝဲဒၣ် သံဝဲဒၣ်ခံဂၤဒီးဘၣ်ဒိဝဲအဂၤ 20 ဘျဲၣ် တၢ်ဂ့ၢ်တၢ်ကျိၤ ဒီး ဆူမဲာ်ညါတခါန့ၣ် အဝဲဘၣ်ဃးလၢ အမံၤအလါကျဲမ့ၢ်နီၤ, ပကတဲလၢဝ့ၢ်တကူၣ်ဒီးမါတလ့အကျဲ ခဲအံၤန့ၣ် ပှၤနုာ်လီၤခးဝဲဒၣ်အီၤ တဘျုးတီၤလံ. ဒီးဆူမဲာ်ညါတခါန့ၣ် အဝဲ ဘၣ်ဃးလၢ မိၢ်ယွၤ အဝဲန့ၣ်န့ၣ် အမ့ၢ်ပတဲ စစ်ဌာနချုပ် မ့ၢ်နီၤ ပှၤနုာ်လီၤခးအီၤ ကဘီယူၤအိၣ်ဘှံးတၢ်လီၢ်. ဒီးဆူမဲာ်ညါတခါန့ၣ် အဝဲ ဘၣ်ဃးလၢ ပယီၤစးထီၣ်ဝဲဒၣ်တၢ်ရဲၣ်တၢ်ကျဲၤအသီတခါ ဃ့ထီၣ်ဝဲဒၣ်လၢ သ့ၣ်မ့တမၤမ့ၢ်နီၤ, သ့ၣ်မ့တမၤ စစ်ဆင်ရေး မ့ၢ် သ့ၣ်မ့တမၤ ဒုးတသ့ၣ်ညါအခီပညီဘၣ်, နဃ့ထီၣ်လၢကဘီယူၤကမၤဝဲဒၣ်ဒ်န့ၣ်. ဒီးဆူမဲာ်ညါတခါန့ၣ် အဝဲန့ၣ် ဘၣ်ထွဲဘၣ်ဃးဒီး BPLA အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်တၢ်ကစီၣ်လၢယအဲၣ်ဒိးတဲအီၤလၢတနံၤညါအံၤ တဂီၤညါအံၤ တဟါညါအံၤန့ၣ်လီၤ. အဃိသတးဒီး ကနၣ်စၢ်ကွၢ်ယဲနီၤ, တၢ်ကစီၣ်တၢတၢတခါန့ၣ် လၢ KIC အီၤဒီးကွဲးလီၤဝဲ, လၢ ခေတ်သစ် အီၤဒီးကွဲးလီၤဝဲ, အဝဲန့ၣ်န့ၣ် ပယီၤခးလီၤဝဲဒၣ် ပယီၤတ့ၢ်လီၤဝဲတနံၤညါအံၤန့ၣ် ပယီၤ ယထံၣ်လၢ Facebook ပူၤနာ်က့န့ၣ် ပှၤ post လီၤဝဲအိၣ်, ဒီးလၢ reel အပူၤနာ်က့န့ၣ်အိၣ်စ့ၢ်ကီးန့ၣ်လီၤ. အဝဲပယီၤန့ၣ် စးထီၣ်ဖဲ 23 သီအနံၤန့ၣ် အဝဲပှၤစးထီၣ်ခးဝဲဒၣ်နိၣ်ဒ့, ဒီးပှၤစးထီၣ်ခးဝဲဒၣ်နိၣ်ဒ့, ဒီးအဝဲန့ၣ် တကးဒံးဘၣ်ဒီး အဝဲပကတဲပှၤပ့ၢ်ဆိအတၢ်အီၣ်တၢ်အီသ့ၣ်တဖၣ်ကလုာ်ကလုာ် အဃိသတးန့ၣ်ဒီး ပှၤနုာ်လီၤခးအီၤ ပှၤမၢပာ်လီၤကျိဒီးတပာ်လီၤဝဲဘၣ်. အဃိသတးန့ၣ်ဒီး အဝဲတနံၤညါအံၤဒီး ကဘီယူၤဟဲခးဝဲဒၣ်တၢ်တဘျုးဝီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢတၢ်ကစီၣ်အပူၤန့ၣ် ပကွၢ်လၢမဲာ်တရံးဟီၣ်ကဝီၤန့ၣ် ပယီၤအသုးသ့ၣ်တဖၣ်, ဟ့ sorry, အဝဲပှၤကညီထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်ဆူ ယိၤကီၢ်တပၤန့ၣ် တအါန့ၢ်ပှၤတစှၤန့ၣ်ဒ်ပှၤ 150 ဘၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးတကတီၢ်ဃီလၢအဝဲန့ၣ်န့ၣ် ပယီၤခးတၢ်ဒ်န့ၣ်အဃိသတးန့ၣ် လၢယိၤစ့ၢ်ကီးန့ၣ် တၢ်သုတဘၣ်ဒိတၢ်ဘံၣ်တၢ်ဘၢ သုတဘၣ်ဒိအထံဖိကီၢ်ဖိ, အဝဲပကတဲလၢပှၤအိၣ်ဒီးထံဒီးကီၢ်ဒီး ပှၤလဲၤလၢကဘီယူၤဒီး အဝဲလဲၤလၢကဘီယူၤစ့ၢ်ကီးလီၤ. ပှၤလဲၤလၢ ပကတဲလၢ ကါဒီးမၤစ့ၢ်ကီးလၢကါလီၤ. အဃိန့ၣ်ဒီး ချံန့ၣ်လီၤမၢ်န့ၣ် ဘၣ်လိၣ်လၢချံလီၤ. ထိန့ၣ်လီၤမၢ်န့ၣ် ဘၣ်လိၣ်လၢထိလီၤ. နလိၣ်လၢပှၤကညီနလိၣ်တန့ၢ်ဘၣ်. အဃိသတးန့ၣ်ဒီး အဝဲစးထီၣ်တၢ်ရဲၣ်အကျဲၤဒ်န့ၣ် အဃိသတးဒီးတနံၤညါအံၤန့ၣ် ကဘီယူၤဟဲဆှၣ်ဝဲဒၣ်ကီၢ်ဆၢန့ၣ်ခံဘ့ၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကွၢ်က့ၤလၢအပူၤကွံာ်န့ၣ် သုးက့နွံဟီၣ်ကဝီၤန့ၣ် ပှၤတဲအီၤကလုာ်ကလုာ်လီၤ. နမ့ၢ်ပပှၤကညီဖိကတဲကဒဲန့ၣ် မ့ၢ်တဲဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ပသံခါန့ၣ် ဒီးပှၤကညီဖိကဒဲကဒဲန့ၣ် မ့ၢ်တဲဝဲဒၣ်လၢ အဝဲန့ၣ် ပှၤကညီတခါတၢ်ဘၣ်မ့ၢ်ဒ်လဲၣ် တၢ်အိၣ်သးဒ်လဲၣ်အကလုာ်ကလုာ်ဒီး ပသံခါန့ၣ်မး ဘၣ်ဆၣ်သနာ်က့ဟီဒီး မ့မ့ၢ်လီၤဆီဒၣ်တၢ်လၢ PDF အပှၤမ့ၢ်ဂ့ၤ ဒ်သိးအဝဲန့ၣ် NLD အပှၤမ့ၢ်ဂ့ၤတနီၤနီၤန့ၣ် ပထံၣ်ဘၣ်လၢတဲအၢတဲသီဝဲဒၣ်သုးက့နွံအခိၣ်အနၢ် ဒီးတဲအၢတဲသီဝဲဒၣ်သုးက့နွံအပှၤ ဒီးတဲအၢတဲသီဝဲဒၣ်ကလုာ်ကလုာ်န့ၣ်လီၤ. လၢတဲအၢတဲသီဝဲဒၣ်ဒ်အံၤအဃိသတးန့ၣ်န့ၣ် ပကွၢ်ကဒါက့ၤန့ၣ် ဟဲစံးဒီးအခါန့ၣ် ဟဲအိၣ်ဒၣ်လၢ အိၣ်ကဒုဒၣ်လၢသုးက့နွံ သုးက့နွံအပှၤမ့ၢ်တမၤစၢၤဘၣ်န့ၣ် တမ့ၢ်လၢအဟဲထီၣ်ဝဲကပၢၤဘၣ်. ဒီးသုးက့ဃုအပှၤမ့ၢ်တမၤစၢၤဘၣ်န့ၣ် တမ့ၢ်လၢဟဲထီၣ်ဝဲကပၢၤဘၣ်. အဝဲသ့ၣ်တဖၣ်န့ၣ် ကဘၣ်သ့ၣ်ညါဝဲ ဒီးတကးဒံးဘၣ်န့ၣ် တၢ်လၢဒုၣ်ဒါန့ၣ်ဒုၣ်ဒါလီၤ. လၢတဘျီခါန့ၣ် ပနၢ်ဟူဘၣ်န့ၣ် ခီပညီန့ၣ် ပှၤမ့ၢ်စးအီၤန့ၣ် တဲတဘျီဃီန့ၣ် သးကပာ်လီၤစုကဝဲၤလီၤ. တုၤလၢခဲအံၤန့ၣ် ပှၤခးအီၤသံလၢာ်မးန့ၣ် အဝဲပာ်လီၤစုကဝဲၤ. အဃိသတးန့ၣ် ဒုၣ်ဒါန့ၣ် အဝဲတီဒီးအခိၣ်နၢ် တီဒီးအတၢ်အၢၣ်လီၤဒိၣ်မး. အဃိသတးန့ၣ် မ့ၢ်လၢပှၤကနၣ်အီၤအဂီၢ်န့ၣ် ညီညီန့ၣ် တမ့ၢ်တၢ်လၢအညီဘၣ်န့ၣ် အဝဲ ပ ခါဃီန့ၣ် ပဘၣ်ဆိကမိၣ်ပာ်သးန့ၣ်လီၤ. ဒီးပပုၢ်ပဝဲၢ်ပမူပတကိးလီၤလၢပရ့လိာ်ညီနုၢ်ပသး အသုးက့နွံဝဲတခးပယီၤဘၣ်လဲၣ်န့ၣ် တဘျီတခီၣ်န့ၣ် တၢ်သံကွၢ်န့ၣ်အိၣ်ထီၣ်ဝဲ. ဘၣ်ဆၣ်သနာ်က့ တၢ်လၢတၢ်ဒုးတၢ်ယၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤ ခိၣ်နၢ်သ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ ကီၢ်ရ့ၣ်ခိၣ်ရဲၣ်ဝဲဒ်လဲၣ် သုးက့ခိၣ်ရဲၣ်ဝဲဒ်လဲၣ် ဒုးယၤခိၣ်ရဲၣ်ဝဲဒ်လဲၣ်န့ၣ် ပဝဲပတသ့ၣ်ညါဘၣ်. ဘၣ်မနုၤလဲၣ်န့ၣ် တၢ်လၢဆီအီထံန့ၣ် ပှၤထံၣ်လီၤ, ဆီဆံးဆါဘျီန့ၣ် ပှၤတထံၣ်လၢၤဘၣ်န့ၣ် အိၣ် တဘျီတခီၣ်န့ၣ် ပကတဲ ပကတဲဒၣ်လၢလီၢ်နံၤမ့ၢ်နီၤ, ဒီးလီၢ်နံၤက့ၤ ဒီးအနီၢ်ကီၢ်က့ၤ ဒီးအဝဲန့ၣ်တကဆှီက့ၤမး, တဘျီတခီၣ်န့ၣ် ပှၤသးပှၢ်တဲဝဲ ပှၤမံဃုာ်ဒီးအမါန့ၣ် နတထံၣ်နီတဂၤဘၣ်, နတဲလၢပှၤအိၣ်ဖျဲၣ်အဖိဘျီန့ၣ် ပှၤထံၣ်ကိးဂၤဒဲးလီၤ. ပှၤတဲဝဲ ဘိတဖျၢၣ်ဒီးဆဲးလီၤ ခီဒီးဆဲးလီၤခိၣ်သိၣ်တဂၤသ့ဒီး တုၤလၢအပိာ်ဃီဒီး ဘၣ်ထုးထီၣ်ဘျီဒီး လိၣ်က့ၤဒီးကသံၣ်သရၣ် လိၣ်က့ၤဒီး အဝဲန့ၣ်န့ၣ် ပကတဲလၢ လိၣ်က့ၤဒီး လဲၤသဲး ဒ်သိးပှၤစံၣ်ပှၤဟဲဖၢသ့ၣ်တဖၣ်န့ၣ် အိၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် တၢ်ဒုးတၢ်ယၤတၢ်ရဲၣ်အကျဲၤန့ၣ် တဘျီတခီၣ်န့ၣ် မၤသးဒ်န့ၣ်လီၤ. အဃိသတးန့ၣ်ဒီး ပတဲတသ့ဘၣ်မ့ၢ်နီၤ, လၢတၢ်အိၣ်သးကလုာ်ကလုာ်အပူၤ ဒီးခဲအံၤဒုးပထံၣ်ဘၣ်လၢ ပှၤစံၣ်မုၢ်စံၣ်ဖျိလံ ဒီး အိၣ်ဝဲဒၣ်လီၤ. ဒီးလၢအပူၤကွံာ်မဟါကိၣ်တသီန့ၣ် ဖဲမုၢ်ယိၤထးန့ၣ် မ့ၢ်တၢ်မနုၤအိၣ်တၢ်မနုၤအိၣ် ပှၤတဲလၢ မ့ၢ်ပှၤလၢအဒိလီၤလိာ်ကွဲတၢ်ဂီၤ အါမးန့ၣ် ဘျီပှၤဟဲက့ၤထီၣ်န့ၢ်က့ၤလံကၢ်ကၢ်ဘၣ်လီၤ. ဘၣ်ဆၣ်သနာ်က့န့ၣ် အဝဲ မ့ၢ်ကွၢ်က့ၤဟီန့ၣ် အဝဲသ့ၣ်တဖၣ်န့ၣ် ဖဲမဟါတနံၤန့ၣ် ဟဲခးလီၤစ့ၢ်ကီးဝဲဒၣ်ဖဲ အဝဲန့ၣ်မုၢ်ယိၤထးအတၢ်ဂၤ ပှၤဒိတၢ်ဂီၤဒီးပကွၢ်ဖျါလီၤ. အဝဲပကတဲကမၣ်န့ၣ်နီၤ ခးလီၤတၢ်ကအိၣ်တၢ်နီတမံၤလဲၣ် တၢ်ဘၣ်ဒိဘၣ်ထံးတၢ်မနုၤကအိၣ်လဲၣ် ပှၤကညီတအိၣ်နီတဂၤ အိၣ်ဝဲဟံၣ်ကၠိပြဲၣ်တဖျၢၣ်ခံဖျၢၣ် ပှၤခးပ့ၤယၤနီၤ. အဃိသတးန့ၣ်ဒီးမ့ၢ်တၢ်တခါလၢပအဲၣ်ဒိး update န့ၣ် သုဒ်န့ၣ်လီၤ. မ့မ့ၢ်သုးက့နွံဒုး တၢ်လီၢ်တၢ်ကျဲန့ၣ် လၢအပူၤကွံာ်န့ၣ် ခီပညီတမၤဖျါသးဘၣ်နၤ ပသ့ၣ်ညါဖဲအကြၢး ဘၣ်ဆၣ်နာ်အံၤန့ၣ် မ့ၢ်လၢ စံးယ့ဘၣ်န့ၣ် မ့ၢ်တဟူးဂဲၤဘၣ်ဆၣ်နာ်အံၤ လၢနဲၣ်ငါယ့ဘၣ်န့ၣ် လၢပကတဲလၢ အုပ်ချုပ်ရေးယန္တရား န့ၣ် ပသ့ၣ်ညါ တုၤလီၤလၢတၢ်ဖီလာ်န့ၣ် တုၤလၢလဲၤဆီလီၤဝဲဒၣ် KNU တၢ်ပၢတၢ်ပြးတၢ်ဟူးတၢ်ဂဲၤ ကီၢ်သူလ့ၤတၢ်ပၢတၢ်ပြးတၢ်ဟူးတၢ်ဂဲၤန့ၣ် အိၣ်ဒီဒူၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တမၤသီၣ်ဝဲဒၣ် သုးအတၢ်ဟူးတၢ်ဂဲၤဘၣ်. ဘၣ်ဆၣ်သနာ်က့ဟံးန့ၢ်က့ၤဝဲဒၣ်လၢ အဝဲန့ၣ်နဲၣ်ငါယ့ စံးယ့တပၤဟီန့ၣ်တဟူးဘၣ်, နာ်က့ဒီးနဲၣ်ငါယ့တပၤဟီဒီးဟူး, ဘၣ်ဆၣ်ဒီးခဲအံၤဒုး နဲၣ်ငါယ့အီၤ စံးယ့အီၤ လွဲၢ်ခဲလၢာ်လံ. တၢ်အိၣ်သးကမၤသးဆူမဲာ်ညါဒ်လဲၣ်ဒုး ပတသ့ၣ်ညါဘၣ်. နာ်က့ထံဆၢကီၢ်ဆၢန့ၣ် မ့ၢ်ကွၢ်ထံက့ၤန့ၣ် အိၣ်က့ၤဒၣ် လၢတီၤစှၤလီၤမ့ၢ်နီၤ. ပှၤကညီဆီလီၤက့ၤသးန့ၣ် န့ၣ်တဆီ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 , ဘၣ်ဆၣ်နာ်က့ဟီဒုးဒီး မ့ၢ်ဒီပုၢ်ဝဲၢ်လၢ BGF ဟီဒုး ပတတဲနီတမံၤဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒၣ်ဒီး အိၣ်ဒၣ်လၢတၢ်ကူၣ်သ့အပူၤ, ဒီးအဝဲသ့ၣ်တဖၣ်နာ်က့န့ၣ် ကမၤဒၣ်ဆူၣ်ဆူၣ်ဘှဲၣ်ဘှဲၣ်ဒီး တမၤစ့ၢ်ကီးဝဲဘၣ်. အခဲအံၤလီၤလီၤဆဲးဟီဒုး တယါတဘၣ်အီၤမ့ၢ်နီၤ. အဂ့ၤအီၤဒီးပတတဲဘၣ်, အအၢအီၤဒီးပတတဲဘၣ်. ပမ့ၢ်တဲလၢအအၢဒၣ်ဂ့ၤကအိၣ်, ပမ့ၢ်တဲလၢအဂ့ၤဒၣ်အၢကအိၣ်, နန့ၣ်ချံတတီကိးဘ့ၣ်ပျၢ်တတီကိးဘိဘၣ်ဒီး အဝဲဟီဒုး ပကတဲဘၣ်စၢၤဒ်န့ၣ် အတအိၣ်သးအီၤဒုးဒ်န့ၣ်. နာ်က့န့ၣ် ဆူမဲာ်ညါတခါ ယအဲၣ်ဒိးတဲသုးက့နွံအတၢ်ဂ့ၢ်လၢ ဘၣ်ဃးလၢအဝဲန့ၣ်န့ၣ် BGF အဝဲနဲၣ်မီၤစီၤတဲဖျါဝဲဒၣ်လၢသးလွံၢ်ခဲ တၢ်ကစီၣ်တခါဟံးန့ၢ်လၢသးလွံၢ်ခဲအပူၤ, အဝဲကွဲးလီၤဒၣ်န့ၣ် ခဲအံၤန့ၣ် အဝဲထုးထီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် လၢအဝဲန့ၣ်န့ၣ် ခီပညီကျိၣ်စ့သ့ၣ်တဖၣ်န့ၣ် လၢကမၤ ပကတဲလဲၣ်န့ၣ် ကျိၣ်စ့သ့ၣ်တဖၣ်န့ၣ် လၢကဆှၢက့ၤဝဲဒၣ်ပှၤ လၢဘၣ်တၢ်လံၣ်အီၣ်မ့ၢ်ဂ့ၤ ပှၤလံၣ်အီၣ်တၢ်မ့ၢ်ဂ့ၤသ့ၣ်တဖၣ်န့ၣ် ခဲလၢာ်ခဲလၢာ်န့ၣ် ကတီၤအသးန့ၣ်အိၣ်ဝဲဒၣ် ခီပညီကတီၤထုးထီၣ်ဝဲဒၣ် budget န့ၣ် စ့ယိၤအကလီၢ် 700, 700 န့ၣ် ဒ်သိးကဆှၢက့ၤပှၤကညီဒီးတၢ်အီၣ်တၢ်အီတၢ်လဲၤဘူးလဲၤက့ၤ သ့ၣ်တဖၣ်ခဲလၢာ်လီၤ. ဘၣ်ဆၣ်သနာ်က့ဟီန့ၣ် ပှၤသ့ၣ်တဖၣ်န့ၣ်န့ၣ် ပှၤကဆှၢက့ၤလၢအဆိအချ့န့ၣ် တသ့ဘၣ်န့ၣ် တဘျီတခီၣ်န့ၣ် တၢ်တံာ်တာ်န့ၣ်အိၣ်ထီၣ်ဝဲ ဘၣ်မနုၤဃိလၢအဝဲသ့ၣ်တဖၣ်တဆှၢက့ၤဝဲလဲၣ်န့ၣ် အဝဲတဘျီတခီၣ်န့ၣ် တၢ်တံာ်တာ်ဘီက့ၤကန့ၣ်အိၣ်သ့မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ဒ်သိးသုးခိၣ်နဲၣ်မီၤစီၤတဲဝဲဟီန့ၣ် ခီဖျိလၢတၢ်အိၣ်သးကလုာ်ကလုာ်အဖိန့ၣ် ထံကီၢ်တဘ့ၣ်တဘ့ၣ်အတၢ်အိၣ်သးန့ၣ် တဒ်သိးလိာ်သးဘၣ် ထံကီၢ်တဘ့ၣ်တဘ့ၣ်အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ပှၤဟးထီၣ်က့ၤလီၤဒ်လဲၣ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ကွၢ်ဆိကမိၣ်ဒီးကွၢ်ကဒါက့ၤဝဲတၢ်အိၣ်သးဝဲန့ၣ်ဒီး ကွၢ်ကဒါက့ၤဝဲဒၣ်တၢ်အိၣ်သးဝဲန့ၣ်ဒီး ခီပညီန့ၣ် အတၢ်တံာ်တာ်န့ၣ်အိၣ်ဒ်န့ၣ်လီၤ. ဒီးခဲအံၤန့ၣ် အဝဲထုးထီၣ်ဘၣ်စၢၤ budget အကလီၢ် 700 လၢစ့ယိၤန့ၣ် တၢ်တစှၤဘၣ်. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိး ဒုးသ့ၣ်ညါ ပုၢ်ဝဲၢ် နပယီၤကျိာ်ဒုးအိၣ်လံမ့ၢ်နီၤ, နမ့ၢ်ဒုးနၢ်ဟူလိာ်သးလၢကညီစိၤအကျိာ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤ ဒီးပာ်ဖျါအီၤန့ၣ်လီၤ. ဒီးဆူမဲာ်ညါတခါတၢ်ကစီၣ်တခါန့ၣ် ယဟံးလၢ Mizzima အပူၤ ပှၤဖဲတီအူကၠိဖိတဂၤတီအူ အဝဲန့ၣ်န့ၣ် အိၣ်ဝဲဒၣ် 16 နံၣ်လီၤ. ဒီးပှၤဝဲန့ၣ်မၤလိဝဲဒၣ်ခွံတီၤ, ဒီးမ့ၢ်ပိာ်မုၣ်ဖိတဂၤလၢပကတဲဒိၣ်တၢ်ဖျဲးစ့ၢ်ကီး, အဟ့ၣ်ဒိၣ်တၢ်ဂ့ၤစ့ၢ်ကီး, ဒီးမၤလံာ်န့ၣ်ဖျဲးစ့ၢ်ကီး, ဒီးအတၢ်တိာ်တၢ်ပညိၣ်န့ၣ် အိၣ်ဝဲဒၣ်တုၤလၢမုၢ်တနံၤန့ၣ်ဒီး သးဝဲန့ၣ်သးကကဲထီၣ်လၢ ဆရာဝန် ပကတဲလၢမ့မ့ၢ်ကီၢ်ပယီၤဒီး ပကတဲ doctor ဒ်သိးအဖျိဝဲဒၣ် MBBS မ့ၢ်နီၤ, ဒ်သိးလၢကသံၣ်သရၣ်အလဲၤလီၤန့ၣ် အတၢ်ပညိၣ်အိၣ်လီၤတံၢ်လီၤဆဲးလီၤ. ဘၣ်ဆၣ်နာ်က့လၢတဖျးမ့ၢ်အတီၢ်ပူၤန့ၣ် အဝဲပှၤထံၣ်လၢ သံဟီဒီး သံဒီးပှၤကၢၢ်ဘၢအီၤ, နာ်က့ဒီးပှၤလဲၤထံၣ်လၢပှၤကျီတ့ၢ်အကိး ပှၤပဒ့က့အီၤဝံၤ ပှၤလဲၤမၤကွၢ်လၢတၢ်ဆါဟံၣ်ခဲလၢာ်ခဲဆ့ ဝံၤဒီးပှၤပဒ့က့အီၤ, ပှၤပဒ့က့အီၤဝံၤဒီး ပှၤကျီတ့ၢ်အကိး, ပှၤကျီတ့ၢ်အကိးန့ၣ် တဲဒၣ်လၢအိၣ်တီၢ်ဝဲဒၣ်အဘ့ၣ်န့ၣ် ကအိၣ်တ့ၢ်ဒၣ်ဖဲ 3 လက်မလီၤ. အဂၤန့ၣ် ခီပညီန့ၣ် အဂၤန့ၣ် အဝဲ ခီပညီ အဂၤန့ၣ်ထီၣ်တ့ၢ်လၢာ်လီၤမ့ၢ်နီၤ, အိၣ်တ့ၢ်ဒၣ်ဖဲ 3 လက်မလီၤ. နာ်က့ဟီန့ၣ် ပှၤမၤတၢ်ဟီန့ၣ် ကၠီသူကၠီဝါန့ၣ် ပှၤတသ့ၣ်ညါလီၤတံၢ်ဒံးဘၣ်. အဃိသတးန့ၣ် ပှၤဆှၢတုၤလၢယဲစခါဒီး ပှၤကတဲဖျါထီၣ်ဝဲဒၣ်အဂ့ၢ်အကျိၤ ကဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတဆီတဆီန့ၣ်လီၤ. ဘၣ်ဆၣ်နာ်မ့မ့ၢ်နီၢ်ကီၢ်ဝဲဒ်သိးလၢသုးအဖိအလံၤမၤဝဲ ဒုးအဝဲကဲထီၣ်ဝဲဒၣ်တၢ်ကီတၢ်ခဲ လၢအကဘၣ်ဃုလီၤ. မ့မ့ၢ်သုးအဖိအလံၤမၤဝဲဟီဒုး တၢ်မတၤတဂၤမးမၤတန့ၢ်ဘၣ်. အဃိသတးန့ၣ်ဒီး တၢ်လဲၤခီဖျိန့ၣ်အိၣ်ဝဲဒၣ်အကလုာ်ကလုာ်လီၤ. ပတဲလၢညါပှၤအိၣ်ဝဲဒၣ်တဂၤဒီး အဝဲခီဖျိလၢပယီၤသုးမၤတရီတပါမိၢ်အဃိသတးဒီး အဝဲအိၣ်ဖျဲၣ်န့ၣ် အိၣ်ဖျဲၣ်ဝံၤဒီးအပၢ်မံအီၤတသ့ၣ်ညါဘၣ်. နာ်က့ဟီဒီး တုၤလၢအမၤမးပိာ်တ့ၢ်ဒီး ပယီၤသံကွၢ်လၢနပၢ်တအိၣ်ဘၣ် တၢ်ဒိအီၤတၢ်တီၢ် နာ်က့ဒီးလီၢ်ခံအတဲဒၣ်ကဖီလီၤဖိ, ခီပညီသးပၢ်န့ၣ်အိၣ် သးကတဲနၤလိၤလိၤန့ၣ် ခီဖျိသးမိၢ်န့ၣ် အဝဲပှၤပဒ့က့အီၤအဃိသတးဒီး အဝဲကဲထီၣ်ဝဲဒၣ် သးအိၣ်ဖျဲၣ် နာ်က့ဟီဒီးသးပၢ်ဒုးသးတသ့ၣ်ညါမံၤဘၣ်န့ၣ် အဃိသတးန့ၣ်ဒီး ပယီၤလၢအမၤတၢ်သ့ၣ်တဖၣ်ဒီး ကဲထီၣ်က့ၤတၢ်မ့ၢ်ဆှးလၢအဂီၢ်. အဃိသတးန့ၣ်ဒီး ခဲအံၤနာ်က့န့ၣ် ပှၤသံတဂၤန့ၣ် တဘျီတခီၣ်န့ၣ် အဝဲကဲထီၣ်သးသိး မ့မ့ၢ်လၢပယီၤအသုး ပယီၤအဒိၣ်ဖိထၢဖိအပလ့ၣ်အမ့ၢ်တၢ်မနုၤမ့ၢ်မၤဘၣ်ဖဲဒုး နကဃုသ့ၣ်ညါတၢ်ဂ့ၢ်တၢ်ကျိၤဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲတခါစ့ၢ်ကီးန့ၣ်လီၤန့ၣ် အဝဲမ့ၢ်ဒၣ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ အဝဲန့ၣ်န့ၣ် တၢ်အိၣ်သးလၢအဝဲန့ၣ်န့ၣ် နေပြည်တော်ဒီး ပကတဲ နေပြည်တော် ဒီးဒ်သိးလၢအဝဲ နေပြည်တော် ဒီးတုၤလၢဝ့ၢ်တကူၣ်အကျဲန့ၣ် ပယီၤအသုးလၢအအိၣ်ဆီလီၤအသးဟံးဝဲဒၣ်ကးက့ ဒ်သိး လုံခြုံရေး သ့ၣ်တဖၣ်န့ၣ် တၢ်နုာ်လီၤခးအီၤခဲအံၤခဲအံၤလီၤ. တုၤဒီးပကတဲလၢမါတလ့အဘၢၣ်စၢၤဒီး နေပြည်တော် အဘၢၣ်စၢၤ တီအူအဘၢၣ်စၢၤ က့ၤလီၤဆူ ဖၠိအဘၢၣ်စၢၤ ဒီးက့ၤလီၤညီလ့ဘ့ၣ်ဒဲး အိပၠိၣ်တစၢ် က့ၤလီၤတုၤလၢဝ့ၢ်တကူၣ် တၢ်ဘၢၣ်စၢၤန့ၣ် အဝဲမ့ၢ်လီၤဟိန့ၣ် ပှၤနုာ်လီၤခးမးမးလီၤ. အဃိသတးန့ၣ်ဒီး ဖဲမဟါတနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ပယီၤအသုးန့ၣ် အဝဲပကတဲအယဲၢ်မူဧါ မ့ၢ်ပိာ်လိာ်အခံဒီးလၢအကါပူၤဒီး ပှၤနုာ်လီၤခးအီၤဒီး အသံစ့ၢ်ကီးဝဲဒၣ်နီၤ. ဒီးတကးဒံးဘၣ်န့ၣ် ဖဲမဟါန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တခါလၢ တီအူအဝ့ၢ်ပူၤန့ၣ် ပယီၤအယဲၢ်တဂၤအိၣ်ဒီး အဝဲပှၤဒိးစဲးကီးခံဂၤမ့ၢ်ကၠီသိကၠီဝါ နကျၢၤဧါ, တၢ်ခံသၢခးဝဲဒၣ် ခးဝဲတဘျီဃီပှၤ ရံးကွံာ်ဒၣ်ဝဲဒ်အပူၤကွံာ် အကဲန့ၣ် တၢ်ကဲထီၣ်သးဒ်မးမးလီၤ. အဃိသတးန့ၣ် ခဲအံၤန့ၣ် ပယီၤနာ်က့ လုံခြုံရေး န့ၣ် အတၢ်ဘံၣ်တၢ်ဘၢနာ်က့န့ၣ် မၤဒိၣ်ထီၣ်ထီထီၣ်ဝဲဒၣ် အတ့အကၠး ပကတဲလၢမၤထီၣ်ဝဲဒၣ်တံၢ်တံၢ်ဘှၢဘှၢယါန့ၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်တခါအံၤဟီဒုး တဟးထီၣ်လၢတၢ်ချၢဘၣ် နာ်က့ ကၠီသိကၠီဝါဆှၢဝဲဒ်တသ့ၣ်ညါဘၣ်. နာ်က့န့ၣ် အဝဲလၢ ပကတဲပံ ခယဲၢ်လၢန့ၣ်ပၤ လၢပီခီလၢန့ၣ်ပၤခီပၤ အဝဲန့ၣ်န့ၣ် ပယီၤအသုးန့ၣ် သ့ၣ်ညါဝဲဒၣ်ဒီး တဘျီတခီၣ်န့ၣ် အဝဲ PDF အသုးရ့ၣ်န့ၣ် အဝဲမၤဝဲအတၢ်ခွဲလံ ပကတဲလၢ အသုးရ့ၣ် အသုးဒ့လွံၢ် မၤဝဲဒၣ်တၢ်ဆ့ပွဲ သ့ၣ်ဒါဆ့ပွဲမ့ၢ်နီၤ. မၤဝဲဒၣ်သ့ၣ်ဒါဆ့ပွဲဒီး အဝဲန့ၣ်န့ၣ် စံၣ်လီၤဝဲဒၣ် ဖဲစံၣ်လီၤဝဲဆၢကတီၢ်မ့ၢ်တၢ်ရဲၣ်အကျဲၤဝံၤတဝံၤတသ့ၣ်ညါဘၣ် နတကွဲးဖျါဘၣ်. နာ်က့ဒီးဝၤထွဲလဲၤဝဲဒၣ်န့ၣ် မကိညၣ်လၢအဝဲတ့ၢ်လီၤဝဲဒၣ်မ့ၣ်ပိၢ်န့ၣ်ခံဖျၢၣ်, တ့ၢ်လီၤဒၣ်ဘူးန့ၣ်ခံဖျၢၣ်, ဒီးပထံၣ်ဘၣ်လၢပယီၤ PDF ပှၤဟီန့ၣ် သံဝဲဒၣ်ပိာ်မုၣ်တဂၤပိာ်ခွါတဂၤ, ဒီးဘၣ်ဒိဟီန့ၣ် ကအိၣ်ဝဲဒၣ်လၢပှၤ 20 န့ၣ်လီၤန့ၣ်, အဝဲ တၢ်ကစီၣ်တခါအံၤဒုးတဟးထီၣ်ဘၣ်န့ၣ် ဒီးယတဲနၢ်ဟူလီၤ. အန့ၣ်ဟီဒုးမ့ၢ်မတၤဆှၢမတၤဆှၢန့ၣ် ယတတဲပျးအီၤမ့ၢ်နီၤ. အဃိသတးန့ၣ် တၢ်ကျါန့ၣ်ဟီဒုးကဲထီၣ်တၢ်ဂံၢ်တၢ်ဘါလၢပယီၤဂီၢ်ဖးဒိၣ်ညါ ပယီၤမ့ၢ်သ့ၣ်ညါန့ၣ် အဝဲပှၤကွဲးဒၣ်ဒုးကွဲးလၢပယီၤကျိာ်လံမ့ၢ်, နပတဲလီၤပှၤကညီကျိာ်ဒုးပယီၤ တလိၣ်ဝဲထဲန့ၣ်ဘၣ် တမ့ၢ်တၢ်ကစီၣ်ဖးဒိၣ်ဘၣ်ဒုးနီၤ. မ့မ့ၢ်သိးအဝဲန့ၣ် ခ့သံမတၤဆှၢဒုးမ့ၢ်တဲလၢတဘျီဃီန့ၣ် ပှၤလိၣ်အီၤ direction လီၤ. အဝဲန့ၣ်တခါ တၢ်လၢယအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးဆူမဲာ်ညါတခါန့ၣ် တနံၤညါအံၤ လၢအဝဲန့ၣ်န့ၣ် လၢပှၤကတဲာ်ကတီၤထီၣ်အသးလၢကနုာ်လီၤဒ်သိးဝ့ၢ်ပှၤအဂီၢ်န့ၣ် ပှၤကွဲးဝဲအကလုာ်ကလုာ်လီၤ. နာ်က့န့ၣ် လီၤဆီဒၣ်လၢကရံၣ်နံၣ်န့ၣ် အဝဲဒ်သိးခိၣ်နၢ် အတၢ်မၤလိစံၣ်လီၤဝဲဒၣ်တၢတၢတဝီ အပၢ်စ့ၢ်တံၢ် စံၣ်လီၤဝဲဒၣ်လံန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးန့ၣ်လီၤ. ဒီးမ့ၢ်ကွၢ်က့ၤအစံၣ်လီၤဝဲအပၢ်စ့ၢ်တံၢ်အီၤဒီး ပှၤကညီဟီဒုးအိၣ်ဒီဒူၣ်ဒီထၢမ့ၢ် အအိၣ်ဆံးအဆံးဒုးသ့ၣ်ညါဘၣ် နလၢဖဲခိၣ်မူပယဲလံန့ၣ်ဘၣ်လီၤ. တၢ်လီၢ်တၢ်ကျဲဒုးတသ့ၣ်ညါခဲလၢာ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ် ဒီးဒ်န့ၣ်အသိးလီၤ. လီၤဆီဒၣ်တၢ်လၢကရံၣ်နံၣ်တၢ်ကစီၣ်အတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲအီၤဒ်လဲၣ်န့ၣ် တနံၤညါအံၤန့ၣ် အဝဲယဖးဘၣ်လၢပယီၤအ Telegram အပူၤ ကွဲးလီၤဝဲဒၣ်လၢ လီၤဆီဒၣ်တၢ်လၢကရံၣ်နံၣ်ကီၢ်ခဲအံၤန့ၣ် အဝဲဃ့ထီၣ်ဝဲဒၣ်လၢ အဝဲလ့ၣ်နးသးတၢ်လၢ အဝဲမ့ၢ်ကွဲးခိသိးဝဲဒၣ် တၢ်ကတိၤခိသိးန့ၣ် ဒ်သိးပှၤမီကဘီယူၤဃ့ထီၣ်ဝဲဒၣ်ကဘီယူၤတဘျီလၢ်လၢ်န့ၣ် ကွဲးဒၣ်လၢလ့ၣ်နးသး. အဃိသတးန့ၣ်န့ၣ် စံးဝဲဒၣ်လၢ ဒ်သိးလၢ လီၤဆီဒၣ်တၢ်လၢ ဒုက္ခသည်စခန်း မ့ၢ်ဂ့ၤ, ဒ်သိးအဝဲန့ၣ်န့ၣ် စစ်ဘေးရှောင် မ့ၢ်ဂ့ၤ, အဝဲန့ၣ်န့ၣ် ဒ်သိးလၢတၢ်လီၢ်ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် ခဲအံၤန့ၣ် ပှၤကဘၣ်မၤလၢအပျဲအသးလီၤ. မ့မ့ၢ်ကရံၣ်နံၣ်န့ၣ် မ့ၢ်တမၤန့ၣ် တညီလၢၤဘၣ်န့ၣ် အဝဲတဲဖျါအီၤစ့ၢ်ကီးလီၤ. ဘၣ်မနုၤလဲၣ်န့ၣ် ကထူဝဲဒၣ်သုကျိၤအဂီၢ်န့ၣ် ကဲအီၤတၢ်ကီတၢ်ခဲဒီးတၢ်ကိၢ်တၢ်ဂီၤတၢ်ဘၣ်ဒိဘၣ်ထံးလၢအဂီၢ်အါမး. အဃိသတးန့ၣ်ဒီး အဝဲကဘၣ်မၤဝဲဒၣ်လီၤန့ၣ် အဝဲဃ့ထီၣ်ဝဲဒၣ်န့ၣ်လီၤ. နပယီၤန့ၣ် မ့ၢ်တုၤလၢအဃ့ထီၣ်လံတၢ်ဘျီန့ၣ် နကွၢ်လၢ Telegram ပူၤန့ၣ် မ့ၢ်ဃ့ထီၣ်ဝဲဒၣ်တဝီခံဝီသၢဝီန့ၣ် အါတက့ၢ်လၢအမၤလီၤ. ခဲအံၤန့ၣ် ကရံၣ်နံၣ်န့ၣ် ဃ့ထီၣ်ဝဲဒၣ်လၢဘၣ်ဃးလၢ ကိးဝဲဒၣ်လၢ သေမင်းတမန်, သေမင်းတမန် စစ်ဆင်ရေး ခီပညီ operation အဝဲန့ၣ်န့ၣ် ဃ့ထီၣ်ဝဲဒၣ်တဝီခံဝီလံ. နခဲအံၤန့ၣ် ပှၤလၢအအိၣ်လၢ ကရံၣ်နံၣ် ပကတဲတၢ်အိၣ်ကဒုအလီၢ် ဒီးဒ်သိးလၢကရံၣ်နံၣ်, ဒ်သိးလၢပကတဲကရံၣ်နံၣ် ဒ်သိးတၢ်ဆါဟံၣ်ဆါဒၢမ့ၢ်ဂ့ၤ, ကရံၣ်နံၣ် အဝဲန့ၣ် ဒုက္ခသည်စခန်း ဒ်သိးလၢအိၣ်လၢကီၢ်ပူၤတပၤမ့ၢ်ဂ့ၤန့ၣ် ကြၢးဝဲဒၣ်လၢကဘၣ်ပလီၢ်အသးဒီး ကြၢးဝဲဒၣ်လၢကဘၣ်ပာ်သူၣ်ပာ်သးန့ၣ်လီၤန့ၣ် အဝဲဃ့ထီၣ်ဝဲဒၣ်လီၤ. ဘၣ်မနုၤန့ၣ် တဲဝဲဒၣ်လၢ KNDF မ့ၢ်ဂ့ၤ ဒီးကရံၣ်နံၣ်ကီၢ်ဒီဘ့ၣ်ညါန့ၣ် ပှၤလၢအအိၣ်ဝဲဒၣ် အအိၣ်ဝဲဆိးဝဲဒီးပှၤလၢအမၤ တၢ်ပၢၢ်ဆၢသ့ၣ်တဖၣ်န့ၣ် အလီၢ်အိၣ်လီၢ်ဆိးအဒိၣ်ကတၢၢ်န့ၣ် မ့ၢ်ဒၣ်ဝဲ ဒုက္ခသည်အိၣ်တၢ်လီၢ်လီၤ. သုးဖိသုးမါဒီးအိၣ်ဖဲန့ၣ် တဲဝဲဒၣ်လၢခီပညီပှၤဘၣ်ဒိဘၣ်ထံးအီၤဒီးအိၣ်ဖဲန့ၣ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်ဒ်န့ၣ်. အဃိသတးဒီးမ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢ BPLA အတၢ်ဂ့ၢ်, BPLA အတၢ်ဂ့ၢ်ဒီး အဝဲန့ၣ်န့ၣ် BPLA မ့ၢ်ဂ့ၤ PLA မ့ၢ်ဂ့ၤန့ၣ် ပယီၤ Telegram ကွဲးဝဲဒၣ်တခါ ကွဲးဝဲဒၣ်လၢတၢ်ဝဲန့ၣ်န့ၣ် မ့ၢ်ဒၣ်လၢ ခီပညီ PLA ဒီး BPLA န့ၣ် အဝဲ တမ့ၢ်ဝဲဒၣ်သုးဒ်သိး PDF ဘၣ်. အဝဲန့ၣ်န့ၣ် တၢခံသၢန့ၣ် မ့ၢ်ဝဲဒၣ်တၢ်မၤစၢၤန့ၢ်ဒၣ်ရဲလၢတရူး, ဒီးမ့ၢ်ဝဲဒၣ်တရူးအတၢ်ဂိၢ်စူးဂိၢ်ခီၣ်, ဒီးတရူးမၤစၢၤအီၤလၢ အဝဲန့ၣ်န့ၣ် တၢ်ဖီလာ်တပၤ, ဒ်သိးလၢအဝဲန့ၣ်အပှၤန့ၣ်သ့ၣ်တဖၣ်န့ၣ် ကလွှမ်းမိုးဝဲဒၣ်ကီၢ်ပယီၤ ဒ်သိး People Liberation Army တၢ်လၢ တရူးန့ၣ် အဝဲသူဝဲဒၣ်အသုးမုၢ်ဒိၣ်န့ၣ် သူဝဲဒၣ်လၢ People Liberation Army မ့ၢ်နီၤ. အဃိသတးန့ၣ်ဒီး လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲ ကဲထီၣ်ဝဲဒၣ်တၢ်ဖးဒိၣ်ဖးမုၢ်တခါလၢ အဝဲန့ၣ် challenges အဂီၢ်လီၤန့ၣ် အဝဲပယီၤအ Telegram ကွဲးလီၤဝဲဒၣ်ဒ်န့ၣ်. နကီဒီး အဝဲတဲဒၣ်လၢ ခီပညီတပၤဃီန့ၣ် ခီပညီသးဘၣ်ဘၣ်မ့ၢ်အီၤလဲၣ်န့ၣ် ထံၣ်လိာ်အသးဒီးတရူးလီၤ. ဘၣ်ဆၣ်သနာ်က့တပၤဃီန့ၣ် အဝဲတၢ်မၤသကိးတၢ်ဒီးပှၤပူအီၤလီၤထီၣ်တၢ်လီၤန့ၣ် အဝဲကွဲးဖျါထီၣ်ဝဲဒၣ်လီၤတံၢ်လီၤဆဲးလၢ Telegram ပူၤန့ၣ်လီၤ. ဒီးစံးဝဲဒၣ်လၢ MNDAA သ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲဒၣ် BPLA ဒီး PLA သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လီၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ ပကွၢ်လၢ BPLA ခီဒီး အဝဲခဲအံၤန့ၣ် အဝဲမၤသီခး လၢအဝဲန့ၣ် BPLA founder အမံၤမတၤဒုးသ့ၣ်ညါဘၣ် BPLA အခိၣ်လၢအဝဲန့ၣ် တဘျီခါလၢညါခီ ပထံၣ်ဘၣ်လၢအဒိလီၤတၢ်ဂီၤလၢသုးက့ယဲၢ်အပူၤန့ၣ်အိၣ်စ့ၢ်ကီး, ဒီးအဝဲန့ၣ်န့ၣ် တဲဝဲဒၣ်လၢခီပညီန့ၣ် ခဲအံၤန့ၣ် ကလိၣ်အါထီၣ်ဝဲဒၣ်ပှၤသီလၢအဝဲန့ၣ်ကဟဲကဲဒၣ် BPLA အဂီၢ်န့ၣ်လီၤ. ဒီးပှၤလၢကဟဲကဲဝဲဒၣ် BPLA အဂီၢ်န့ၣ် ကဘၣ်အိၣ်ဒီး criteria သ့ၣ်တဖၣ် လီၤတံၢ်လီၤဆဲး ကဘၣ်အိၣ်ဒီးအဝဲန့ၣ်န့ၣ် အပှၤ ခီပညီပှၤပတီၢ်ဒ်လဲၣ် ပှၤလၢအကြၢးမၤတၢ်ပၢၢ်ဆၢန့ၣ်ဒ်လဲၣ်န့ၣ် သ့ၣ်တဖၣ်န့ၣ် ကွဲးဖျါထီၣ်ဒီးတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် သုးမုၢ်တဖုတဖုနာ်က့န့ၣ် နကလဲၤကဲန့ၣ် နကဘၣ်အိၣ်ဒီး criteria နီၣ်ထိၣ်နီၣ်တဲာ်ဒၣ်ဝဲ ခီပညီန့ၣ် နကဘၣ်မ့ၢ်ပှၤဒ်လဲၣ် နကဘၣ်မၤဒ်လဲၣ်န့ၣ် အဝဲကဘၣ်အိၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးပာ်ဖျါထီၣ်ဘၣ်ဃးလၢ BPLA အတၢ်ဂ့ၢ် ဒီးဆူမဲာ်ညါတခါ ယအဲၣ်ဒိးပာ်ဖျါဝဲဒၣ်လၢ ပယီၤကွဲးဝဲဒၣ်လၢ ပယီၤန့ၣ်တလီၢ်လီၢ်န့ၣ် ဘၣ်ဃးလၢ AA န့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်ဒုးသ့ၣ်ညါဘၣ်. နာ်က့န့ၣ် တဲဝဲဒၣ်လၢ ခီဖျိလၢတရူးအတၢ်ဒိၣ်စိဒိၣ်ကမီၤ သုတအိၣ်လၢအဝဲန့ၣ်န့ၣ် India Ocean ပကတဲလၢ ပ့ၣ်လဲၣ်ထွဲပီလၢဖဲ ပကတဲလၢ ဘင်္ဂလားဒ့ ဘင်္ဂလားပ့ၣ်လဲၣ်တဂ့ၤအဂီၢ်န့ၣ် AA န့ၣ် ဘၣ်တၢ်မၤတူၢ်စၢၤမၤစၢၤ ဒိၣ်ဒိၣ်မုၢ်မုၢ်လၢအဝဲန့ၣ် ပကတဲဒိၣ်ဒိၣ်မုၢ်မုၢ်လၢ အဝဲန့ၣ် India လီၤန့ၣ် အဝဲန့ၣ် ကွဲးဝဲဒၣ်တလီၢ်လီၢ်လီၤ. နမ့ၢ်တုၤလဲၣ်တမ့ၢ်တုၤလဲၣ်ဒုးသ့ၣ်ညါဘၣ်, နပှၤကွဲးတကွဲးဒုး တယါတဘၣ်ဘၣ်. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်ကွဲးဖျါဝဲဒၣ် ဒီးပတဲဖျါစ့ၢ်ကီးအီၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါမ့ၢ်နီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်လၢ Federal Wings Drone အဖွဲ့ တဲဝဲဒၣ်ဒ်လဲၣ်န့ၣ် ခဲအံၤန့ၣ် တၢ်ကစီၣ်တအိၣ်, တၢ်ကစီၣ်န့ၣ်တအိၣ်န့ၣ်တမ့ၢ်ဘၣ်, တၢ်ကစီၣ်န့ၣ်အိၣ်ကစီဒီ, ဘၣ်ဆၣ်သနာ်က့န့ၣ် ခီဖျိလၢတၢ်ဖံးတၢ်မၤအါ, ခီဖျိလၢတၢ်ဟူးတၢ်ဂဲၤအါ, ခီဖျိလၢတၢ် ဒုးတၢ်ယၤပခီပညီတၢ်ဘၣ်ဂံာ်ဂူာ်အိၣ်ဝဲကလုာ်ကလုာ်အဃိသတးန့ၣ်န့ၣ် သးထုးထီၣ်ပာ်ဖျါဝဲဒၣ်တၢ်ကစီၣ်န့ၣ်တချုးဘၣ်ဒီး အဝဲမုၢ်တနံၤန့ၣ် သးကထုးထီၣ်ပာ်ဖျါလီၤန့ၣ် အဝဲတဲလီၤပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်က့ၤလၢ အဝဲက့ၤပာ်ဖျါအီၤစ့ၢ်ကီးဝဲဒၣ် လၢဖဲလၢအထီၣ်ဝဲဒၣ်သုးက့သၢ စခါလၢသုးက့သၢသ့ၣ်တဖၣ်န့ၣ် အဝဲပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် နကီဒုးသုးမုၢ်ဒိၣ်အတၢ်ရဲၣ်အကျဲၤဒုးနသ့ၣ်ညါလီၤ. တၢ်မၤမုာ်ဝံၤမးဒီးပာ်ဖျါလီၤ. ပကွၢ်က့ၤအသိး AA န့ၣ် လၢညါခီၣ်ထံးန့ၣ် အဝဲအပှၤလၢအသံမ့ၢ်ဂ့ၤ တၢ်မနုၤဒိလီၤဝဲဖျါဝဲပူၤဘျီဘျီ တၢ်ဘၣ်ဒိဘၣ်ထံး နခဲအံၤန့ၣ် လိးပံခရးလီၤ. လၢတၢ်ကစီၣ်အပူၤန့ၣ် မ့မ့ၢ်လၢအပှၤလၢအသံသ့ၣ်တဖၣ်န့ၣ် လ့ၤတက့ၤ လ့ၤတက့ၤ တပာ်ဖျါဝဲဘၣ်. ဒီးအဝဲမ့ၢ်စ့ၢ်ကီးဝဲဒၣ် တၢ်တခါလၢသုးမုၢ်ဒိၣ်အရိၣ်သဲဒီးသုးမုၢ်ဒိၣ်အတၢ်ဂံၢ်တၢ်ဘါန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢ ပအဲၣ်ဒိးတဲဖျါတခါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလီၢ်ခံကတၢၢ်တိလီၤ. အဝဲန့ၣ်ဆူမဲာ်ညါတခါန့ၣ် တၢ်မနုၤလဲၣ်န့ၣ် အဝဲဘၣ်ထွဲဘၣ်ဃးလၢ ခီပညီန့ၣ် ဘၣ်ထွဲဘၣ်ဃးလၢ ပကတဲလဲၣ် ဘၣ်ထွဲဘၣ်ဃးလၢ ကချ့ၣ်အတၢ်ကတဲသကိးအဂီၢ်မ့ၢ်ဂ့ၤ, ဒီး MNDAA တၢ်ကတဲသကိးအဂီၢ်မ့ၢ်ဂ့ၤန့ၣ် ပယီၤ Telegram စံးဝဲဒၣ်လၢတၢ်ခဲလၢာ်န့ၣ် အဆံးတပျ့ၤဘၣ်လီၤ. အဃိသတးန့ၣ်ဒီး မ့ၢ်ကွၢ်ကဒါက့ၤလၢလါၡိတၢ်ဂ့ၢ်န့ၣ် တဲဝဲဒၣ်လၢတၢ်မဒီၣ်သမဲသ့ၣ်လံမ့ၢ်နီၤ, ခီပညီကီၢ်ပယီၤအသုးန့ၣ် အတၢ်စံၣ်စိၤတဲစိၤသံလံ. ခီဖျိန့ၣ် တၢခံသၢန့ၣ် ကဘၣ်လဲၤဟးတီၤလီၤအခီၣ်ဒ်ကဘၣ်ဟးဃ့ကညးက့ၤပှၤကညီဒီး မ့ၢ်ဝဲဒၣ်တၢ်တခါလၢအလီၤမံၤဆှးနးဝံၤဖးဒိၣ်န့ၣ်လီၤ. နမ့ၢ်ကွၢ်က့ၤလၢ အဝဲ ခေတ်သစ် Media ပှၤတဲတၢ်ဃီဒီး တဲမ့ၢ်အီၤလဲၣ်န့ၣ် ဖးတုၤလီၤညါမ့ၢ်နီၤ, မ့ၢ်အီၤလဲၣ်န့ၣ် ကိးဝဲဒၣ်အမိၢ်အပၢ်လၢတရူး ဒီးလၢ Russia ဒီးလၢ Belarus ဘၣ်ဆၣ်သနာ်က့ဟဲက့ၤဟီန့ၣ် တနံၤဃီပှၤဖီၣ်န့ၢ်အပှၤလၢဆံလၢကယၤ ဒီးအတၢ်လီၢ်တၢ်ကျဲဝ့ၢ် အခုအဝ့ၢ်သ့ၣ်တဖၣ်န့ၣ် အဲၣ်ဒိးမၤယွ့ကီးပှဲၤ ဘၣ်ဆၣ်သနာ်က့န့ၣ် မၤဝဲတန့ၢ်ဘၣ် မ့ၢ်တၢ်လၢအလီၤမံၤဆှးဒိၣ်မးန့ၣ်လီၤန့ၣ် အဝဲတဲဖျါလၢပယီၤကျိာ်ဒုးတုၤလီၤဝဲန့ၣ်နီၤ. အဃိသတးန့ၣ်ဒီး ပဝဲပကဲပှၤကညီဖိဒီး ပကကြၢးပာ်ဂံၢ်ပာ်ဘါလိာ်ပသး ပှၤဒုၣ်ပဒါန့ၣ်မ့ၢ်မတၤလဲၣ် ဒီးပတံၤသကိးန့ၣ်မ့ၢ်မတၤလဲၣ်, ဒီးပှၤလၢပထါကဲအီၤန့ၣ်မ့ၢ်မတၤလဲၣ်, ပတၢ်ပညိၣ်န့ၣ်မ့ၢ်တၢ်မနုၤလဲၣ်, ပဖီတၢၣ်န့ၣ်မ့ၢ်တၢ်မနုၤလဲၣ်ဒီး ပကြၢးဒ်ပကပာ်ပနီၣ်လိာ်ပသး, ပကပာ်လုၢ်ပာ်ပှ့ၤလိာ်သး, ပာ်ဂံၢ်ပာ်ဘါလိာ်ပသး, တဂၤလၢလီၢ်ကျဲသနၢၣ်ဒၣ်ဝဲမၤတၢ်မနုၤသ့လဲၣ်, အိၣ်မူသ့ဒ်လဲၣ်, စံးတၢ်ကတိၤတၢ်သ့ဒ်လဲၣ်, ဒီးကဖံးသကိးမၤသကိးလၢအဂ့ၤကတၢၢ်, ဒီးအဘၣ်ကတၢၢ်, အဒိၣ်ကတၢၢ်, အအါကတၢၢ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်လီၤ. တနံၤညါအံၤတဟါညါအံၤ ခီဒုးယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ပှဲၤလီၤ. အဝဲန့ၣ်ဒီးမ့ၢ်ယတၢ်မုၢ်လၢ်လီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဂ့ၤဒံးဘၣ်ဖိ ဘၣ်မုာ်ထီဘိန့ၣ်တက့ၢ်န့ၣ် မ့ၢ်ယတၢ်ဆၢဂ့ၤသုလီၤ. တၢ်ဘျုး.